ကၠိခိၣ် အဃိသတးဒီး ပဝဲကၠိဖိသ့ၣ်တဖၣ်ညါ ပကအိးထီၣ်ပသးအမဲာ် ဒီးပကဟံးန့ၢ်တၢ်ဆၢကတီၢ်လၢဂီၤညါအံၤ ဒီးဒ်သိးပကကွဲးနီၣ်ကွဲးဃါ လၢပသးဘံၣ်ဘၣ်လိာ်ကန့ၢ်ကသ့အဂီၢ်န့ၣ် ပကအိးထီၣ်သကိးပသးအမဲာ်န့ၣ်လီၤ. မ်ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပဖုဒိၣ်ကၠိခိၣ်အစုပူၤလၢလၢဆ့ဆ့န့ၣ်လီၤ. မ့ၢ်ဝီလၢဂ့ၤကိးဂၤဒဲးနီၤ, ဆိန့ၣ် သးခုစံးဘျုးကစၢ်ယွၤလီၤ. ဆိကမိၣ်လၢ တၢ်ဆိၣ်ဂ့ၤ ပဘၣ်မူဘၣ်ဒါလၢတဲယၤကစီဒီ နဟံးကဘၣ်ဖဲလဲၣ်ဘျီလဲၣ်, ဆိကမိၣ်တဘၣ်, ဒီးပပှၤကၠိဖိအါဒီး ပမၤဂၤဘျီဂၤဘျီဒုး ပှၤတနီၤပှၤတနီၤန့ၣ် တဟ့ၣ်ဘၣ်တၢ်ကစီၣ်နီတဘျီကအိၣ်တနီၤ, ဒီးဒ်လဲၣ်ဂ့ၤဒ်လဲၣ်ဂ့ၤ မဟါကန့ၣ် ပ monitor နီၢ်ခိသးန့ၣ် အဖု တနွံညါအံၤ နဘၣ်ဟ့ၣ်တၢ်ကစီၣ်ဒီး ယဟးလူၤဖးလံာ်ကတဲာ်ကတီၤသးဒီး ယမၤန့ၢ်တၢ်ဂ့ၤ လံာ်စီဆှံမုၢ်ကလၢၤဘၣ်တၢ်ဖးဖျါထီၣ်ဒုး ပသ့ၣ်ညါပဝဲကိးဂၤဒဲးလီၤ. အန့ၣ်တၢ်ဂ့ၢ်ဘၣ်ထွဲဒီး စီၤဒၤဝံး, စီၤဒၤဝံးလီၤ. အဃိသတးဒီး ဒ်ခဲအံၤန့ၣ် ပဝဲပမ့ၢ်ပှၤကၠိဖိနီၤ, တၢ်လၢကၠိဖိန့ၣ် အဝဲ လီၤဂာ်ဒီးပှၤဖှံတၢ်ချံလီၤ. ပှၤဖှံတၢ်ချံတဂၤလီၤ. မ့ၢ်ဖှံအါအါဒီး ကမၤန့ၢ်တၢ်အါအါ, ကကူမတန့ၣ်န့ၣ် ကကူဘၣ်က့ၤတၢ်အါအါလီၤ. အန့ၣ်န့ၣ် ကလီၤဝါအတၢ်ကတိၤအိၣ်ဝဲဒၣ် You reap what you sow. အခီပညီန့ၣ်န့ၣ် တၢ်လၢနဖှံန့ၣ် နကကူဘၣ်လီၤ. နမ့ၢ်ဖှံအါအါဒီး နဒိးန့ၢ်ဘၣ်တၢ်အါလီၤ. ဒီး တနံၤညါအံၤန့ၣ် အဲၣ်ဒိးမၤလိဝဲဒၣ် ဘၣ်ဃးဒီးတၢ်ဂ့ၢ် လၢအမ့ၢ်ဝဲဒၣ် နးတဘ့ၣ်တဟးဖးဒီးနၤဘၣ်. အဝဲအံၤန့ၣ် မ့ၢ်တၢ်ကတိၤတဘီလၢ ဝံနၤတၣ် လဲၤတဲဝဲဒၣ်စီၤဒၤဝံး, မုၢ်ကပပှၤဖီလာ်ဆ့ၣ်နီၤဖးထီၣ်အံၤ, ဖဲ ခံၡမူၤအ့လး အဆၢဒိၣ် 12 အဆၢဖိ 10 န့ၣ် တဲဝဲဒၣ် ဒီးခဲကနံၣ်အံၤ နးန့ၣ် တဟးဖးဘၣ်လၢနဟံၣ်လီၤစိၤလီၤထီလီၤ. အဂ့ၢ်ဒ်အံၤ, နတပာ်ကဲဘၣ်ယၤဘၣ်, ဒီးဟံးန့ၢ်ပှၤဃံးသးဖိစီၤအူရံအမါလၢနမါန့ၣ်လီၤ. နးလၢ စီၤဝံနၤသး လဲၤဟ့ၣ် လဲၤကတိၤတၢ်ဒီး စီၤဒၤဝံး, ဒီးတဲအီၤလၢ နးတဘ့ၣ်အံၤန့ၣ် ဘၣ်သ့ၣ်သ့ၣ်န့ၣ် ပမ့ၢ်ဆိကမိၣ်ထီထီၣ်အါထီၣ်ယိာ်ထီၣ်န့ၣ် နးဒုးပနၢ်ပၢၢ်အီၤသ့လီၤ. တၢ်လၢနးန့ၣ် ပှၤသူအီၤလၢ တၢ်ဒုးသူဒုးသံ, တၢ်ကျီတၢ်, တၢ်ဆဲးသံပှၤကညီ, အဝဲန့ၣ်မ့ၢ် တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်အပနီၣ်တခါလီၤ. အဃိသတးဒီး ဘၣ်မနုၤလဲၣ် စီၤဒၤဝံးန့ၣ် ဘၣ်တၢ်လဲၤဟ့ၣ်ပလီၢ်အီၤ ဒီးတၢ်တဲအီၤလၢဝံနၤသးအံၤလဲၣ်န့ၣ်, ပမ့ၢ်ကွၢ်ကဒါက့ၤ စီၤဒၤဝံးအတၢ်အိၣ်မူတစဲးန့ၣ် အဝဲမ့ၢ်ပှၤတဂၤလၢ ပထံၣ်ဘၣ်လၢတၢ်န့ၣ် ကစၢ်ယွၤဖှူအီၤလၢသိ လၢကကဲထီၣ်စီၤပၤ, ကစၢ်ယွၤဖှူအီၤလၢသိခံန့ၣ် ကစၢ်ယွၤမၤပူၤဖျဲးအီၤလၢစီၤစီလူးအတၢ်ဃုမၤသံအီၤ, စီၤပၤစီၤစီလူးအတၢ်ဃုမၤသံအီၤ, ဒီးသၢန့ၣ် ယွၤဟ့ၣ်အီၤအနုၢ်ဧိၤစီၤဧိၤ ဒုးကဲထီၣ်အစီၤလိၤစီၤပၤ ဒုးကဲထီၣ်အစီၤပၤ, ဒီးလွံၢ်န့ၣ် ယွၤဟ့ၣ်အီၤအမါန့ၣ် အိၣ်အါဂၤကစီဒီလီၤ. ဒီးလၢအိၣ်လၢနီပူၤန့ၣ် ခီဖျိလၢ အဝဲအိၣ်ဒၣ်ဒ်န့ၣ် တဆိကမိၣ်တၢ်တမၤတၢ်ဒီး ဟးကွၢ်တၢ်ဆူဆူနုာ်ဒီး အမဲာ်ချံအတၢ်ထံၣ်ဝဲန့ၣ်န့ၣ် ဒုးမၤကမၣ်အီၤတၢ်ဖးဒိၣ်. မ့ၢ်ကွၢ်ဖဲခံၡမူၤအ့လး အဆၢဒိၣ် 11 အဆၢဖိ 1 ဒီး 5 န့ၣ်န့ၣ် အဝဲခီဖျိလၢအမဲာ်တၢ်ထံၣ်အဃိသတးဒီး မၤကမၣ်ပှၤမါနီၤ. ဒီးပမ့ၢ်ဖးကဒီးဖဲခံၡမူၤအ့လး အဆၢဒိၣ် 11 အဆၢဖိ 6 တုၤလၢ 27 ဖဲန့ၣ်န့ၣ် မၤသံကဒီးပှၤဝၤ အန့ၣ်န့ၣ် မၤကမၣ်တၢ်တခါဒီး အတၢ်ဟဲအါထီၣ်ကဒီးတခါ, မၤကမၣ်ပှၤမါန့ၣ် ဝံၤလံ တကးဘၣ်လဲၤမၤသံကဒီးပှၤဝၤ, ဒီးအခီပညီန့ၣ် မၤကမၣ်အါထီၣ်တၢ်. အဃိသတးဒီး ပမ့ၢ်ကွၢ်ကဒါက့ၤတုၤဖဲ 2 ၡမူၤအ့လး အဆၢဒိၣ် 12 အဂီၢ်န့ၣ်န့ၣ် ဝံနၤသၣ်လဲၤဆူအအိၣ်ဒီးသိၣ်လိအီၤန့ၣ်လီၤ. အဃိသတးဒီး ပမ့ၢ်ဘၣ်ဖးက့ၤဖဲ 2 ၡမူၤအ့လး အဆၢဒိၣ် 12 အဆၢဖိ 10 န့ၣ် ဒ်မ့ၢ်ကွၢ်ယဖးတ့ၢ် နးတဘ့ၣ်န့ၣ် တဟးဖးဒီးနၤဘၣ်. တၢ်ဝဲအံၤမ့ၢ်တၢ်ကိၢ်တၢ်ဂီၤဖးဒိၣ်, တၢ်ကီတၢ်ခဲဖးဒိၣ်လၢ စီၤဒၤဝံးကဘၣ်အိၣ်မူလဲၤခီဖျိဝဲန့ၣ်လီၤ. နးအဝဲအံၤလၢ စီၤဒၤဝံးဘၣ်ကွၢ်ဆၢၣ်မဲာ်ဝဲန့ၣ် အဖိလၢအနံၣ်မးဒီး အကမၣ်ဒီးစီၤဘးတၡ့ဘၣ်န့ၣ် သံလီၤ. အဝဲအသူၣ်ကိၢ်သးဂီၤ ဖီဒုးတၢ်အီၤ ဘၣ်ဆၣ်နာ်က့န့ၣ် အဖိန့ၣ်ဘၣ်သံလီၤ. နးတဘ့ၣ်အံၤန့ၣ် ဒ်ကစၢ်ယွၤအကလုၢ်ကထါတဲသးဒီး တဟးဖးဒီးအီၤဘၣ်န့ၣ် နမ့ၢ်ဘၣ်ကွၢ်လၢ စီၤဒၤဝံးကဲထီၣ်စီၤပၤတစိၤန့ၣ် အဝဲတအိၣ်ဘၣ်အမိၢ်ဘၣ်. ပမ့ၢ်ဘၣ်ကွၢ်ဖဲ တၢကွဲးနီၣ်တၢ်အဆၢဒိၣ် 3 အဆၢဖိ 2 န့ၣ် အဖိမုၣ်နီၢ်တၤမၣ် ဘၣ်တၢ်မၤဆူၣ်က့ၤအီၤလၢအဒီပုၢ်ဝဲၢ်ခွါကဒဲကဒဲလီၤ. တၢ်ဝဲအံၤန့ၣ်န့ၣ် ကဲထီၣ်တၢ်ခိၣ်ဖီမဲာ်ဆှး, ဒီးနမ့ၢ်ကွၢ်ဖဲ 2 ၡမူၤအ့လး အဆၢဒိၣ် 13 အဆၢဖိ 1 တုၤလၢ 20 န့ၣ် ကွၢ်ဆၢၣ်မဲာ်တၢ်ကီတၢ်ခဲ ဒီပုၢ်ဝဲၢ်ကဒဲကဒဲ မၤကမၣ်လိာ်သးဝံၤ တၢ်ဟူထီၣ်သါလီၤဒီးကဲထီၣ်တၢ်မဲာ်ဆှးလၢစီၤဒၤဝံးအဂီၢ်လီၤ. ဒ်နမ့ၢ်ပၢ်တဂၤအသိး ဒီပုၢ်ဝဲၢ်သ့ၣ်တဖၣ်မ့ၢ် တၢ်မ့ၢ်ဟဲကဲထီၣ်သးလၢနဟံၣ်ဖိဃီဖိဒ်သိးအံၤန့ၣ် နအိၣ်တမုာ်ဘၣ်. ကဲထီၣ်တၢ်မဲာ်ဆှးလၢနဂီၢ်ဒ်နမ့ၢ်ပၢ်တဂၤအသိးန့ၣ်လီၤ. ဒီးပမ့ၢ်ကွၢ်ကဒီးဖဲ 2 ၡမူၤအ့လး အဆၢဒိၣ် 13 အဆၢဖိ 21 တုၤလၢ 34 အဂီၢ်န့ၣ် 2 ၡမူၤအ့လး အဆၢဒိၣ် 13 အဆၢဖိ 21 တုၤလၢ 34 အဂီၢ်န့ၣ် အၤဘၡါလိာ်မၤမူဖးဒိၣ် ကွဲးအဒီပုၢ်ဝဲၢ်သ့ၣ်တဖၣ် ကဟဲအီၤ ကွဲးအီၤလၢ အခီပညီန့ၣ် ကဟဲအီၣ်တၢ်အီတၢ်သူၣ်ခုသးခုလီၤ. မ့ၢ်နာ်က့ဒီးအတၢ်ကွဲးဝဲအံၤန့ၣ် အဝဲအိၣ်ဒီးတၢ်ကူၣ်လၢအအၢအသီ လၢအဒီပုၢ်ဝဲၢ်သ့ၣ်တဖၣ်အဖီခိၣ်, တုၤမ့ၢ်အဒီပုၢ်ဝဲၢ်သ့ၣ်တဖၣ်ဟဲန့ၣ် အမၤသံဝဲအဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိသတးဒီး တၢ်ဝဲအံၤန့ၣ် နမ့ၢ်ဘၣ်ကွၢ်နါ ဒ်ဝံနၤသၣ်လဲၤတဲဝဲဒၣ် စီၤပၤစီၤဒၤဝံးလၢနးန့ၣ် တဟးဖးဒီးနၤဘၣ်. နးတဘ့ၣ်န့ၣ် ပာ်ဖျါထီၣ်က့ၤ အတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ဒီး နမ့ၢ်ဘၣ်ကွၢ်ကဒါက့ၤဒ်သိးလၢ ဒ်နကဲပၢ်တဂၤအသိးန့ၣ် နဖိသ့ၣ်တဖၣ် မၤသံမၤဝီလိာ်အသး ကကဲထီၣ်တၢ်သူၣ်ဘၣ်ဒိသးဘၣ်ဒိ ဆံးအါလဲၣ်လၢနဂီၢ်န့ၣ်, အန့ၣ် တၢ်ဝဲန့ၣ်နးလီၤ. နးတဘ့ၣ်လၢအဘၣ်ကွၢ်ဆၢၣ်မဲာ်ဝဲလီၤ. တဟးဖးဒီးအီၤဘၣ်, လံာ်စီဆှံတဲဝဲဒီး တဟးဖးဒီးအီၤဘၣ်. ဒီး နမ့ၢ်ဘၣ်ကွၢ်ကဒီးဖဲ 2 ၡမူၤအ့လး အဆၢဒိၣ် 15 အဆၢဖိ 4, 6 ဖဲန့ၣ်န့ၣ် စီၤအၤဘၡါလိာ်န့ၣ်န့ၣ် အဝဲကတဲာ်ကတီၤထီၣ်အသးဒီး ဟးထုးန့ၢ်ကမျၢၢ်အသး အခီပညီန့ၣ်န့ၣ် မ့ၢ်ဘၣ်တဲလၢပတၢ်ကရၢကရိဖဲန့ၣ်န့ၣ် ဟးလီၤစံယိယ့ဒီး ဟးကရၢကရိဒီး ပိာ်အံၤခံ ယမ့ၢ်ထီၣ်လၢစီၤပၤန့ၣ် ယကမၤဖှံနသုတၢ်မူ ယတဃ့တၢ်ခိတၢ်သွဲဘၣ် ဒ်သိး ပှၤကပိာ်အခံန့ၣ်န့ၣ် အဝဲဟးစံအီၤဝဲ ကရၢကရိဝဲ ဟးတဲတဂ့ၤတဝါဝဲအပၢ်, ဒီး လံာ်စီဆှံပာ်ဖျါလီၤ ပဖးဘိဘၣ်န့ၣ် ပှၤပိာ်အခံအါကတၢၢ်လီၤ. ပှၤပိာ်အခံအါထီၣ်ဂီၤထီၣ် ဘၣ်ဆၣ်ဒီး စီၤဒၤဝံးန့ၣ်န့ၣ် အဝဲအိၣ်ဒီးတၢ်တူၢ်ဘၣ်ခီၣ်ဘၣ်တမံၤ ဘၣ်ဆၣ်နာ်က့န့ၣ် အဝဲတဟ့ၣ်တၢ်ပျဲလၢ အခီပညီန့ၣ် တဒုးဆၢဝဲဘၣ် ဃ့ၢ်ဝဲလီၤ. ဃ့ၢ်ဝဲ ဒီးလၢခံန့ၣ်န့ၣ် ပကမၤတဲလၢ တၢ်ဒုးတၢ်ယၤကဲထီၣ်ဝဲလီၤခံန့ၣ်န့ၣ် အဝဲ စီၤအၤဘၡါလိာ်န့ၣ် ဘၣ်တၢ်မၤသံအီၤလီၤ. ဒ်ပၢ်တဂၤအသိးန့ၣ်န့ၣ် နကသူၣ်ဘၣ်ဒိသးဘၣ်ဒိဆံးအါလဲၣ်န့ၣ် နတူၢ်ဘၣ်ခီၣ်ဘၣ် နဒိးသူၣ်ဒိးသးသ့လီၤ. ဒီးဖဲတၢ်အဖိခွါပူထီၣ်လီထီၣ်အဒ့ဆၢကတီၢ်န့ၣ် အသံၣ်မါသ့ၣ်တဖၣ်န့ၣ်န့ၣ် စီၤအၤဘၡါလိာ်မၤတရီတပါ မၤတရီတပါဝဲ ပကဲထီၣ်တၢ်ခိၣ်ဖီမဲာ်ဆှး တၢ်ဟူထီၣ်သါလီၤ တၢ်တဂ့ၤတဝါသ့ၣ်တဖၣ် လၢအတၢ်ကွၢ်ဆၢၣ်မဲာ်အပူၤလီၤ. အဝဲမ့ၢ်နးတဘ့ၣ်လၢအဝဲကဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒ်အမါဝဲအသိးလီၤ. ဘၣ်မနုၤလဲၣ်န့ၣ် ကစၢ်ယွၤအဲၣ်အီၤ, နမ့ၢ်ဘၣ်ဖးဖဲ 2 ၡမူၤအ့လး အဆၢဒိၣ် 12 ဖဲအံၤန့ၣ် နမ့ၢ်စးထီၣ်ဖးဝဲဒၣ်ဖဲအဆၢဖိ 7 န့ၣ်, ဒီးစီၤနၤသၣ်စံးဘၣ်စီၤဒၤဝံးန့ၣ်, နဲဒၣ်အံၤနမ့ၢ်ပှၤကညီအဝဲဒၣ်န့ၣ်တဂၤလီၤ. ယွၤအံၣ်စရ့လးအကစၢ်စံးဒ်အံၤ, ယဖှူနၤလၢစီၤပၤလၢအံၣ်စရ့လးအဖီခိၣ်ဒီး, ယမၤပူၤမၤဖျဲးနၤလၢစီၤစီလူးအစုပူၤ, ဒီးယဟ့ၣ်လီၤနၤလၢနကစၢ်အဟံၣ်, ဒီးနကစၢ်အမါတဖၣ်ဆူနသးနါပှၢ်, ဒီးယဟ့ၣ်လီၤနၤလၢအံၣ်စရ့လး, ဒီးယူဒၤအဟံၣ်, ဒီးမုၢ်ဆံးဒိၣ် မ့ၢ်ဆံးကဲၣ်ဆိး, ဒီးယကဟ့ၣ်လီၤဒ်နၤဒ်အံၤဒ်န့ၣ်လီၤ. ဒီးနတပာ်ကဲဘၣ်ယွၤအတၢ်မၤလိာ်ဘၣ်ဒီး, နမၤတၢ်အၢလၢအမဲာ်ညါ အမဲာ်န့ၣ် မ့ၢ်အဘၣ်မနုၤလဲၣ်. နမၤသံပှၤဃ့သးဖိစီၤအူရံယၤလၢနး, ဒီးဟံးန့ၢ်အမါလၢနမး, ဒီးနမၤသံအီၤလၢပှၤဟးမိၣ်ဖိအနးလီၤ. ခဲကနံၣ်အံၤ နးန့ၣ်တဟးဖးဘၣ်လၢနဟံၣ်လီၤစိၤလီၤထီလီၤ. အဂ့ၢ်ဒ်အံၤ, နတပာ်ကဲဘၣ်ယၤဘၣ်, ဒီးဟံးန့ၢ်ပှၤဃ့သးဖိစီၤအူရံယၤအမါန့ၣ်လီၤ. ဖဲအံၤန့ၣ် လံာ်စီဆှံသူဝဲဒၣ်တၢ်ကတိၤလၢအမ့ၢ်လၢ ဖဲအဆၢဖိ 9 န့ၣ်, နတပာ်ကဲဘၣ်ယွၤအတၢ်မၤလိာ်ဘၣ်ဒီး, နမၤတၢ်အၢလၢအမဲာ်န့ၣ် မ့ၢ်အဘၣ်မနုၤလဲၣ်. နမၤသံပှၤဃ့သးဖိစီၤအူရံယၤလၢနး, အဝဲမၤသံတၢ်လၢနး, နီၢ်နီၢ်အီၤဒုးတမ့ၢ်အဝဲအကစၢ်မၤသံ, အိၣ်ဒၣ်အဝဲပျၢ်လီၤဟ့ၣ်လီၤတၢ်ကလုၢ်ဒီးအခံပှၤဒီးမၤ, ဒီး စီၤအူရံယၤစ့ၢ်ကီးန့ၣ်န့ၣ် မ့ၢ်အသုးခိၣ်လၢအဂ့ၤတဂၤလၢအလဲၤဒုးတၢ်အဲၣ်အီၤ, ဘၣ်ဆၣ်ဒီးအဝဲကူၣ်သံဝဲအီၤလၢတၢ်မဲာ်ညါ, လၢတၢ်ဒုးသုးဆူၣ်အီၤလီၤ. အဃိသတးဒီး ခဲအံၤန့ၣ် ကစၢ်ယွၤတဲအီၤလၢ အနီၢ်နီၢ်အဝဲတမၤလၢအနီၢ်ကစၢ်ဘၣ်ဆၣ်နာ်က့န့ၣ် ခီဖျိလၢအတၢ်ကလုၢ်, ဟ့ၣ်လီၤတၢ်ကလုၢ်, အဃိသတးဒီး မ့ၢ်ဒၣ်အမါလီၤ. အန့ၣ်ကစၢ်ယွၤတဲလၢနမၤအဃိသတးဒီး ခီဖျိလၢနမၤအီၤလၢနးအဃိသတးဒီး အခဲအံၤန့ၣ် နးဝဲန့ၣ် တဟးဖးဒီးနၤဘၣ်. အဃိသတးဒီး နးလၢ ပစံးဒၣ်ဝဲန့ၣ်န့ၣ် မ့ၢ်ဒၣ်တၢ်ကိၢ်တၢ်ဂီၤလၢအလဲၤတရံးအသးလၢ စီၤဒၤဝံးအဟံၣ်ဖိဃီဖိအပူၤလီၤ. တခါဝံၤတခါ တခါဝံၤတခါ, ဒီးနမ့ၢ်ဘၣ်ကွၢ်တုၤမုၢ်မဆါတနံၤအံၤန့ၣ် နးဝဲအံၤန့ၣ်န့ၣ် ဟးဖးဒီးစီၤဒၤဝံးအတဟးဖးဘၣ်. ပှၤလၢအလဲၤတုၤဘူးလၢအံၣ်စရ့လးသ့ၣ်တဖၣ်ကနၢ်ပၢၢ်နီၤ, အဝဲပကတဲဒ်လဲၣ် စီၤဒၤဝံးအချံအသၣ်အစၢၤအသွဲၣ်န့ၣ် ဒုးလၢယၤလိၤအ့ၣ်လိၤဆိးက့လိာ်သးတုၤမုၢ်မဆါတနံၤအံၤလီၤ. အဃိသတးဒီး တဝီညါအံၤ ပဖှံပသးဝံၣ်ဝဲဒၣ်တၢ်သးဝံၣ်ဒ်န့ၣ် ဖှံတၢ်အဲၣ်အချံ ဖှံလၢဂီၤ ဖှံလၢမုၢ်ထူၣ် ဖှံလၢဟါ ဟဲသးခုတၢ်. အဃိသတးဒီး ဒ်ပမ့ၢ်ပှၤကၠိဖိသ့ၣ်တဖၣ်အသိးန့ၣ် တၢ်လၢနဖှံန့ၣ်နကူလီၤ. နမ့ၢ်သူၣ်တခီဒီး နအီၣ်ဘၣ်တခီအသးလီၤ. နမ့ၢ်သူၣ်ဝဲဒၣ် ပနွဲၣ်သးန့ၣ် ပနွဲၣ်သးန့ၣ် ပှၤကညီကိးပနွဲၣ်သး ပှၤဘျ့တဝဲၢ်ကိးဒ်လဲၣ်, ကိးလၢပနွဲၣ်သးန့ၣ် ဆိကမိၣ်ကိးပိာ်ပယီၤက့ၤဧါ, မ့ၢ်ကၠီကၠီအံၤထူန့ၣ် နကိးဒ်လီၤ ပနွဲၣ်သးန့ၣ်, ပနွဲၣ်သံန့ၣ် နကိးဒ်လဲၣ်, ပကိးလၢပနွဲၣ်သး, ပနွဲၣ်သးလီၤ ပှၤကညီကိးပနွဲၣ်သးလီၤနီၤ. နသူၣ်အဝဲန့ၣ်ဒီးနကူအဝဲန့ၣ်လီၤ. အဃိသတးဒီး နမ့ၢ်သူၣ်တၢ်စူၢ်တၢ်ပျၢ်ဒီး နကူဒၣ်တၢ်စူၢ်တၢ်ပျၢ်လီၤ. နမ့ၢ်ကူတၢ်မုာ်တၢ်ဒိးတၢ်ဒိးတၢ်လၢာ်ဒီး နကကူဘၣ်တၢ်ဒိးတၢ်လၢာ် အဝဲန့ၣ်န့ၣ် မ့ၢ်တၢ်မ့ၢ်တၢ်တီလီၤ. အဃိသတးဒီး အဲၣ်ဒိးဟ့ၣ်ဂံၢ်ဘါဝဲဒၣ် ပှၤကိးဂၤဒဲးန့ၣ် ဒ်ပမ့ၢ်ပှၤကၠိဖိအသိးန့ၣ် ဖှံတၢ်အဂ့ၤ တၢ်ချံလၢနဖှံန့ၣ် နကကူဘၣ်အဂ့ၤလီၤ. အန့ၣ် ပဝဲမိၢ်ပၢ်ဖံဖုလၢပျၢၤတဲဝဲဒၣ် တၢ်ပူလၢနခူၣ်လီၤန့ၣ် နကလီၤတဲာ်က့ၤလၢအပူၤလီၤ တဲဝဲဒၣ်. အဃိသတးဒီး ယအဲၣ်ဒိးဒ်ပမ့ၢ်ပှၤကၠိဖိအသိးန့ၣ် ဖှံတၢ်, ဖှံတၢ်အါအါ, ပယီၤဖိအတၢ်ကတိၤအိၣ်ဝဲဒၣ်လၢ ချွေးထွက်များမှ သွေးထွက်နည်းမည် တဲဝဲဒၣ်. အဝဲ နမ့ၢ်ဖှံတၢ် တုၤလၢနကပၢၤကနိးယွၤလီၤအါန့ၣ် နတၢ်သံတၢ်ပှၢ်ကစၢ်မး, နမ့ၢ်ဖှံ နမ့ၢ်ဂဲၤကျဲးစၢးမၤတၢ်တုၤလၢနကပၢၤကနိးယွၤ ဒ်သိးဖဲပှၤသုးဖိသ့ၣ်တဖၣ်မ့ၢ်အိၣ်လၢ တၢ်မဲာ်ညါန့ၣ် ကဘၣ်ခူၣ်လီၤတၢ်ပူၤ ကဘၣ်မၤတၢ်တခါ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 , အဝဲန့ၣ်မ့ၢ်အိၣ်ဒီးတၢ်ဒီသဒၢသးယဲန့ၣ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် တၢ်သံတၢ်ပှၢ်စှၤ, အဃိဒီးသုဝဲသုမ့ၢ်ပှၤကၠိဖိအဃိသတးဒီး ယအဲၣ်ဒိးလၢ သုကမ့ၢ်ပှၤလၢအဖှံတၢ်ချံလၢအဂ့ၤ, ဖှံလၢတၢ်ချံအဂ့ၤ, မုၢ်တနံၤ သုကကူဘၣ်က့ၤတၢ်လၢအဂ့ၤန့ၣ်လီၤ. ပမ့ၢ်ဘၣ်ကွၢ်ဖဲ 2 ၡမူၤအ့လး 11 ဝဲန့ၣ် စီၤ 11 အပူၤန့ၣ်မ့ၢ်နီၤ နမ့ၢ်ဘၣ်ကွၢ်ဖဲန့ၣ် စီၤဒၤဝံးအတၢ်မၤဝဲအံၤန့ၣ် လံာ်စီဆှံတဲဝဲဒၣ်လၢ တၢ်မၤဝဲအံၤမ့ၢ်တၢ်သးဟ့လၢယွၤအမဲာ်ညါနီၤ. ယွၤအမဲာ်ညါလီၤ. အဃိသတးဒီး တနံၤညါအံၤ နး နးဝဲန့ၣ်တမ့ၢ်တၢ်လၢအဂ့ၤ န့ၣ် ပသ့ၣ်နီၣ်ထီၣ်က့ၤဖဲမိၢ်ဒိၣ်ပၢ်ဒိၣ် မၤကမၣ်တၢ်ဝံၤအလီၢ်ခံ အီသံးတၢ်ဝံၤအလီၢ်ခံန့ၣ် ဘၣ်တၢ်နီၤဖးထီၣ်ကွံာ်အီၤလၢဟံးဒံးတၢ်သးအလီၢ်န့ၣ် လံာ်စီဆှံဝဲဒၣ် နးလၢအကနၣ်အိၣ်ခံခီန့ၣ် လဲၤတရံးအသးလၢ ကတြီဝဲန့ၣ်အလိၤလၢပှၤဟဲနုာ်တသ့ ပှၤဟီဘၣ်တဘၣ်လဲၤန့ၣ်ဘၣ် တၢ်တြီအိၣ် နးမ့ၢ်ဒၣ်တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်လၢအကဟဲဘၣ်ပှၤသ့ၣ်တဖၣ်လၢအတမ့ၢ်တၢ်မုာ်လၢပဂီၢ်ဘၣ် အပနီၣ်တခါအဃိသတးဒီး ပတမ့ၢ်ပှၤလၢအဖှံတၢ်ဒ်န့ၣ်တဂ့ၤ, ပမ့ၢ်ပှၤလၢအဖှံတၢ်, တၢ်ချံလၢအဂ့ၤ, တၢ်ချံလၢအဆး, တၢ်ချံလၢအအိၣ်ဒီးအခီပညီ, တၢ်ချံလၢအအိၣ်ဒီးတၢ်ကဲဘျုးကဲဖှိၣ်, တၢ်ချံလၢအသးထီၣ်ဖီထီၣ် တၢ်လၢအဂ့ၤလၢအကဲဘျုးကဲဖှိၣ်လၢပှၤဂီၢ်မုၢ်အဂီၢ်, အန့ၣ် ပကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. You reap what you sow. အဃိသတးဒီး နမ့ၢ်ဒ်နဖှံအသိးန့ၣ် နကကူးဘၣ်လီၤ. အဝဲအံၤ တနံၤညါအံၤ မ့ၢ်ဒၣ်ကစၢ်ယွၤကလုၢ်ကထါဖုၣ်ကိာ် လၢတၢ်ဟ့ၣ်ဂံၢ်ဘါသကိးလိာ်ပသးလီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. ပစံးဘျုးဘၣ်က့ၤ ဖုဖုဒိၣ်ကၠိခိၣ်လၢ တၢ်ဟ့ၣ်ဂံၢ်ဘါ ဒီးကဲထီၣ်နီၢ်သးတၢ်ဂံၢ်တၢ်ဘါဒိၣ်မးန့ၣ်လီၤ.